အိၣ်ဆူၣ်အိၣ်ချ့ကိးဂၤ အထူးက့ကွဲးလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါဒံၣ်စ့ဘၢၣ် 19 သီအနံၤ လၢအထူးက့ကွဲးလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ဒုးတဖၣ်ကဲထီၣ်သးဖဲ ဖၣ်ပူၣ်ကမၣ်မီကျဲဖီခိၣ် ကတၢၢ်တံၤသုးကလၢၤကပၤတၢ်ကစီၣ်, WFP တဲဝဲလၢ နီၣ်ဂံၢ် 5 ကီၢ်ဆၢ ပၢၤကီၢ်သုးကလၢၤအပူၤ တၢ်ထံၣ်န့ၢ်တၢ်အီၣ်ဘိတဖၣ်လၢပာ်ဃုာ်ဒီး WFP တၢ်စဲပနီၣ်အဖီခိၣ် တူၢ်လိာ်ဝဲတသ့တၢ်ကစီၣ်, ကျားဖြန့်ဂိုဏ်းတဖၣ်အပူၤ ပှၤလၢဘၣ်တၢ်ကူလဲၤမၤကၤအီၤတဖၣ် ကထူၣ်ဖျဲးထီၣ်အဂီၢ် ကၠီၣ်တဲၣ်ဘျီၣ်ဒိၣ်ကမံးတံာ် တၢၣ်ပီၣ်တဲသကိးတၢ်ကစီၣ်ဒီး ဝ့ၢ်ခိၣ်ဒ့လံအကလံၤဘၣ်အၢဘၣ်သီန့ၣ် ဆူၣ်ချ့အဖီခိၣ် တၢ်ဘၣ်ယိၣ်အါဒိၣ်န့ၢ်ဒံး COVID တၢ်ဆါသ့တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ကီၢ်ရ့ၣ်မုၢ်တြီၢ်ဟီၣ်ကဝီၤ ဖၣ်ပူၣ်ကမၣ်မီကျဲဖီခိၣ် သုးကီၣ်ကးကတၢၢ်တံၤသုးကလၢၤကပၤ တၢ်ခးလိာ်သးတဖၣ်ကဲထီၣ်သး ကိးမုၢ်နံၤဃၣ်ဃၣ်ဒီးအဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤဖိတဖၣ်ဒီးဂံၢ်ခီၣ်ထံးတၢ်ကစီၣ်တဖၣ်အအိၣ်န့ၣ်လီၤ. လါနိၣ်ဝ့ဘၢၣ်ဒီးလါဒံၣ်စ့ဘၢၣ်အတီၢ်ပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဃာ်ဝဲ သုးကီၣ်ကးသုးကလၢၤလွံၢ်ဖျၢၣ်လၢအမ့ၢ် ကူစဲး, မၣ်ထီ, ကစၢၢ်သၢဖျၢၣ် ထံကစီၣ်မဲသုးကလၢၤတဖၣ်လၢအိၣ်ဖဲ ဖၣ်ပူၣ်ကမၣ်မီကျဲဖီခိၣ်အဃိ အိၣ်တ့ၢ်ဒၣ်ထဲကတၢၢ်တံၤသုးကလၢၤဒီး ကမၣ်မီဝ့ၢ်အနုာ်လီၤတၢ်ဘံၣ်တၢ်ဘၢသုးကလၢၤတဖၣ်န့ၣ်လီၤ. စးထီၣ်လၢလါဒံၣ်စ့ဘၢၣ် 27 တနွံန့ၣ် ကတၢၢ်တံၤသုးကလၢၤကပၤ တၢ်ဒုးတဖၣ်ကဲထီၣ်သးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးကီၣ်ကးအသုးအဘၢၣ်စၢၤဝံၤ သုးကီၣ်ကးမၤဝဲကလံၤကျါတၢ်ဒုးစ့ၢ်ကီးန့ၣ်လီၤ. ကဲထီၣ်သးလၢသုးစံာ်ဖျိးတဖၣ်မ့တမ့ၢ် သုးဖိလၢအအိၣ်လၢသုးကလၢၤပူၤတဖၣ်အဘၢၣ်စၢၤဧါန့ၣ် တသ့ၣ်ညါလီၤတံၢ်ဘၣ်. ခးလိာ်သးတခီဒု အိၣ်ထီၣ်ဝဲကိးမုၢ်နံၤန့ၣ်လီၤ. တမ့ၢ်ထဲကျိဖိဘၣ်, တၢ်နၢ်ဟူဘၣ်စ့ၢ်ကီး ကျိဖးဒိၣ် မ့ၣ်ပိၢ်ပိၢ်ဖးထီၣ်အကလုၢ်တဖၣ်အဂ့ၢ် ပှၤကမၣ်မီဖိတဂၤစံးဝဲန့ၣ်လီၤ. ကတၢၢ်တံၤသုးကလၢၤအံၤ အိၣ်စီၤစုၤဒီးကမၣ်မီဝ့ၢ်ထဲဒၣ် 14 မံၤလၢ်ဝံၤ ကမၣ်မီဝ့ၢ်အနုာ်လီၤတၢ်ဘံၣ်တၢ်ဘၢတြဲၤန့ၣ် ကညီသုးခိးကီၢ်ဆၢ BGF ပၢဆှၢဃာ်ဝဲန့ၣ်လီၤ. ကတၢၢ်တံၤသုးကလၢၤသုးတလီၢ်အဂီၢ် သုးကီၣ်ကးဆှၢထီၣ်သုးဂံၢ်ဘါလၢ မၠၣ်ကၠံငူၣ် ကမၣ်မီဝ့ၢ်တဆီဝံၤ သုးကီၣ်ကးအသုးဂံၢ်ဘါ 200 ဃၣ်ဃၣ် ဟဲတုၤဆူကတၢၢ်တံၤသုးကလၢၤလံအဂ့ၢ် ဂံၢ်ခီၣ်ထံးသုးဂ့ၢ်ဝီတၢ်ကစီၣ်စံးဝဲန့ၣ်လီၤ. တကတီၢ်ဃီ ခီဖျိသုးကီၣ်ကးမၤပှဲၤအါထီၣ်အသုးဂံၢ်ဘါအဃိ ကတၢၢ်တံၤ, တကိၣ်ဒဲး, ဝါသိခိၣ်, ကူစဲး, မၣ်ထီ, ဖၣ်လိၣ်, ဘီကၠိလၢၢ်သဝီတဖၣ်ဒီး ဒူသဝီလၢအိၣ်ဘူးဒီးဖဲန့ၣ်တဖၣ် ဘၣ်ယိၣ်လၢတၢ်ဒုးတဖၣ်ကဲထီၣ်သးအဃိ လဲၤဃ့ၢ်အိၣ်ကဒုအသးဆူ ကမၣ်မီ, မၠၣ်ကၠံငူၣ်ဒီးဖၣ်အၣ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ ဖၣ်ပူၣ်ကမၣ်မီကျဲဖီခိၣ်ပာ်ဃုာ် ဒူသဝီလၢအိၣ်ဘူးဒီးဖဲန့ၣ်တဖၣ်အပူၤ တၢ်ဒုးလီၤဃာ်မ့ၣ်ပိၢ်တဖၣ်အဃိ ပှၤလီၢ်ကဝီၤဖိတဖၣ် ယီၤဘၣ်မ့ၣ်ပိၢ်ဒီး ဘၣ်ဒိဘၣ်ထံးတဖၣ်အိၣ်ထီၣ်ဝဲခဲအံၤခဲအံၤလီၤအဂ့ၢ် တၢ်သ့ၣ်ညါဘၣ်လၢကမၣ်မီဝ့ၢ် ပှၤတဝၢတၢ်မၤစၢၤကရၢအအိၣ်န့ၣ်လီၤ. ဟီၣ်ခိၣ်ဒီဖျၢၣ်တၢ်အီၣ်တၢ်အီတၢ်ရဲၣ်တၢ်ကျဲၤ WFP ဘိးဘၣ်ရၤလီၤဝဲလၢ ရခၢၣ်ကီၢ်စဲၣ်ကလံၤစိးတကပၤ တၢ်သူၣ်ထီၣ်တခါလၢ ကီၢ်ဆၢပၢၤကီၢ်တဖၣ်သူတ့ၢ်ဝဲအပူၤ ဘၣ်ထွဲဒီးတၢ်ထံၣ်န့ၢ်တၢ်အီၣ်ဘိၣ်တဖၣ်လၢပာ်ဃုာ်ဒီး WFP တၢ်စဲပနီၣ်အဖီခိၣ် လ့ၤတက့ၤတူၢ်လိာ်ဝဲတသ့ဘၣ်အဂ့ၢ်န့ၣ်လီၤ. ပညိၣ်ဝဲလၢ ပှၤလၢဘၣ်ဒိညီဒူသဝီကမျၢၢ်တဖၣ်အဂီၢ်ဒီး ပှၤတဝၢတၢ်မၤစၢၤအဖီခိၣ် တၢ်သူကမၤခဲလၢာ်န့ၣ် တူၢ်လိာ်ဝဲတသ့ဘၣ်အသိး ကဲထီၣ်တၢ်ဘၣ်ဒိလၢပှၤလၢလိၣ်ဘၣ်ဂ့ၢ်ဂီၢ်အူတၢ်မၤစၢၤတဖၣ်အဂီၢ်အဂ့ၢ် ဖဲလါဒံၣ်စ့ဘၢၣ် 18 သီအနံၤန့ၣ် ထုးထီၣ်တဲဖျါဝဲန့ၣ်လီၤ. ပဝဲတကပၤ 2024 နံၣ်အပူၤ လၢကတီၢ်အံၤ တၢ်သဘံၣ်သဘုၣ်ဒီး န့ဆၢၣ်တၢ်လီၤဘၣ်ယိၣ်တဖၣ်အဃိ ကီၢ်ပယီၤဒီတဘ့ၣ်တၢ်လိၣ်ဘၣ်ပှၤတဝၢတၢ်မၤစၢၤအါထီၣ်ဒီး တၢ်သၣ်ဝံၤလီၤဒိတဖၣ်အိၣ်အါထီၣ်ဝဲန့ၣ် လၢတၢ်လီၤဘၣ်ယိၣ်အပူၤပထံၣ်ဘၣ်န့ၣ်လီၤ. WFP န့ၣ် ပှၤလၢလိၣ်ဘၣ်တၢ်မၤစၢၤတဖၣ်အအိၣ် တၢ်အီၣ်တၢ်အီတဖၣ်ကလၢၤတုၤအဂီၢ် လၢတၢ်တြီဃာ်အကျါဒၣ်လဲာ် ဖဲမၤဝဲသ့မၤထွဲဝဲလီၤ. ကရၢလၢပာ်ဃုာ်လၢတၢ်သဘံၣ်သဘုၣ်ခဲလၢာ်တကပၤ ပှၤတဝၢတၢ်မၤစၢၤ ပှၤမၤတၢ်ဖိဒီး တၢ်ပီးတၢ်လီတဖၣ် ကဘၣ်ဒီသဒၢန့ၢ်ဝဲအမူဒါအိၣ်အသိး ပှၤလၢလိၣ်ဘၣ်ဂ့ၢ်ဂီၢ်အူတၢ်မၤစၢၤတဖၣ် တၢ်ဆၢန့ၢ်အီၤ တၢ်မၤစၢၤကန့ၢ်အဂီၢ် လိၣ်လၢတၢ်ကမၤန့ၢ်အီၤ တၢ်လဲၤထီၣ်က့ၤလီၤလၢအအိၣ်ဒီးတၢ်ဘံၣ်တၢ်ဘၢအဂ့ၢ် ဘၣ်ထွဲကီၢ်ပယီၤပှၤထူလံၤဖိခၢၣ်စး Mr Marshall Dunford တဲဝဲန့ၣ်လီၤ. ဟူသါထၢၣ်လၢပာ်ဃုာ်ဒီး WFP တၢ်စဲပနီၣ်တၢ်ထံၣ်န့ၢ်အီၤဖဲ နီၣ်ဂံၢ် 5 ကီၢ်ဆၢပၢၤကီၢ်သုးကလၢၤအပူၤအဂ့ၢ် တၢ်ကစီၣ်တဖၣ်ပာ်ဖျါဃာ်ဝဲအဖီခိၣ် WFP သ့ၣ်ညါထွဲဝဲဝံၤ ကလဲၤလၢတၢ်လီၢ်ဖဲန့ၣ်အဂီၢ် ကီခဲဝဲအဃိ တၢ်ကဲထီၣ်သးတၢ်ဂ့ၢ်လီၤတံၢ်တခီ ပာ်အဲၣ်ပာ်ကျၢၤဝဲတန့ၢ်ဒံးဘၣ်အဂ့ၢ် တၢ်ဘိးဘၣ်ရၤလီၤအပူၤပာ်ဖျါဝဲန့ၣ်လီၤ. လၢ 2024 နံၣ်လါယူၤအပူၤ လၢရခၢၣ်ကီၢ်စဲၣ်ကလံၤစိး မီၣ်ဒီကီၢ်ဆၣ်အပူၤ WFP တၢ်ပာ်ကီၤတၢ်အီၣ်အလီၢ် တၢ်နုာ်လီၤဘဲၣ်ဖျိဂုာ်န့ၢ်ဆူၣ်ဝဲဒီး ဒွဲၣ်အူမၤဟးဂီၤကွံာ်စ့ၢ်ကီး ပာ်ဖျါဃာ်ဝဲန့ၣ်လီၤ. ဘန်ကောက်ပို့စ် တၢ်ကစီၣ်ပာ်ဖျါဃာ်ဝဲလၢ ကီၢ်ပယီၤ online တၢ်လံၣ်တၢ်လီ ဂိုဏ်း ကျားဖြန့် တဖၣ်အပူၤ ထံကီၢ် 14 ဘ့ၣ် ထံဖိကီၢ်ဖိအကယၤဘျဲၣ်လၢ ဘၣ်တၢ်ကူလဲၤမၤကၤအီၤတဖၣ် ကထူၣ်ဖျဲးထီၣ်အဂီၢ် ကၠီၣ်တဲၣ်ဘျီၣ်ဒိၣ်ကမံးတံာ်တဖၣ် စးထီၣ်တဲပိာ်တဲသကိးဝဲအဂ့ၢ်န့ၣ်လီၤ. လါဒံၣ်စ့ဘၢၣ် 18 သီအနံၤန့ၣ် ဘျီၣ်ဒိၣ်တၢ်အိၣ်ဖှိၣ်ပူၤ ကၠီၣ်တဲၣ်ထီဒါပၣ်တံၣ်လၢအမ့ၢ် Fair Party ခၢၣ်စး ကနၣ်ဝံစီၣ်စၣ် တီၣ်ထီၣ်ဝဲတၢ်ဂ့ၢ်အံၤဒီး ဘျီၣ်ဒိၣ်ပှၤပၢၤလီၢ်ဆ့ၣ်နီၤ ကိးဝဲဂ့ၢ်ဝီအူတၢ်အိၣ်ဖှိၣ်ဖဲ ဟါလီၤခီဆၢကတီၢ်န့ၣ်လီၤ. တၢ်အိၣ်ဖှိၣ်ပူၤပာ်ဃုာ်ဝဲဒ်အမ့ၢ် သဲစးဂ့ၢ်ဝီ တၢ်တီတၢ်တြၢ်ဒီး ပှၤဂ့ၢ်ဝီခွဲးယာ်ဂ့ၢ်ဝီကမံးတံာ် ဒီကလုာ်တၢ်ဘံၣ်တၢ်ဘၢဒီးကီၢ်ဆၢဂ့ၢ်ဝီကမံးတံာ်တဖၣ်န့ၣ်လီၤ. ဘျီၣ်ဒိၣ်တၢ်အိၣ်ဖှိၣ်ပူၤ ဘျီၣ်ဒိၣ်ခၢၣ်စး Mr ကနၣ်ဝံ တီၣ်ထီၣ်ဝဲလၢ တၢ်ဂ့ၢ်အံၤန့ၣ် ထံကီၢ် 14 ဘ့ၣ် မီၢ်သီဝဲၤဒၢးတဖၣ်ဒီး တမ့ၢ်ပဒိၣ်တၢ်ဂၢၢ်ရိတဖၣ် ဆဲးကျိးဃ့တၢ်မၤစၢၤအဂ့ၢ်န့ၣ်လီၤ. ကီၢ်ကၠီၣ်တဲၣ်အံၤ အိၣ်ဒီးတၢ်မၤကျဲတဖၣ်လၢ တၢ်မၤစၢၤသမံသမိးန့ၢ် ပှၤလၢဘၣ်တၢ်ကူလဲၤမၤကၤအီၤတဖၣ်ဘၣ်ဆၣ် လိၣ်လၢတၢ်ကဘၣ်ဘှါရှဲကွံာ် တၢ်ဂ့ၢ်ကီခိၣ်သ့ၣ်အဂ့ၢ် ဘျီၣ်ဒိၣ်ခၢၣ်စး Mr ကနၣ်ဝံ စံးဝဲန့ၣ်လီၤ. Mr ကနၣ်ဝံ စံးကဒီးဝဲလၢ အပူၤကွံာ်န့ၣ် တၢ်မၤတဖၣ်အံၤ ဟဲမၤဘၣ်ဒိဒၣ်ထဲ ကီၢ်ကၠီၣ်တဲၣ်လီၤဘၣ်ဆၣ် ခဲတခီ ဟီၣ်ခိၣ်ဒီဘ့ၣ်ကီၢ်မ့ၢ်တၢ်မၤကမၣ်ကါအံၤတဖၣ် သူဝဲကီၢ်ကၠီၣ်တဲၣ်ဒ်အဝဲသ့ၣ်တၢ်ဖံးတၢ်မၤတဖၣ် ကလဲၤတရံးသးအဂီၢ်န့ၣ်လီၤ. ဘန်ကောက်ပို့စ် တၢ်ကစီၣ်ပာ်ဖျါဃာ်ဝဲစ့ၢ်ကီးလၢ ပာ်ထွဲထီၣ်တၢ်အိၣ်ဖှိၣ်တၢ်ဆၢတဲာ်တဖၣ်တခီ ထုးထီၣ်ပာ်ဖျါဃာ်ဝဲတအိၣ်နီတမံၤလၢၤဘၣ်. ပှၤတဝၢတၢ်ကရၢကရိတဖၣ်လၢအမၤစၢၤ ပှၤလၢဘၣ်တၢ်ကူလဲၤမၤကၤအီၤတဖၣ် ဒိးန့ၢ်ဃာ်ဝဲတၢ်ဂ့ၢ်တၢ်ကျိၤတဖၣ်လၢဘၣ်ထွဲဒီး ထံကီၢ် 10 ဘ့ၣ်အပူၤ ပှၤ 300 ဘျဲၣ်အံၤ ဘၣ်တၢ်မၢန့ၢ်ဆူၣ်အီၤလၢကီၢ်ပယီၤ online တၢ်လံၣ်တၢ်လီ ကါအံၤတဖၣ်ဒီး ကီၢ်မ့ၢ်တၢ်မၤကမၣ် တၢ်ဖံးတၢ်မၤတဖၣ်အပူၤအဂ့ၢ်န့ၣ်လီၤ. သူမှဲကျိအဘၣ်ခီဝ့ၢ်ရးမတံအံၤ အိၣ်ဝဲလၢကညီသုးခိးကီၢ်ဆၢ BGF ဒီး DKBA အတၢ်ပၢဆှၢဖီလာ်အသိး အိၣ်စ့ၢ်ကီးဝဲကီၢ်မ့ၢ်တၢ်မၤကမၣ်တၢ်ဖံးတၢ်မၤအါအါဂီၢ်ဂီၢ်စံးဝဲန့ၣ်လီၤ. တၢ်ကစီၣ်ပာ်ဖျါဃာ်ဝဲစ့ၢ်ကီးလၢ ကီၢ်မ့ၢ်တၢ်ဖံးတၢ်မၤတဖၣ်အပူၤ ပာ်ဃုာ်ဝဲ တရူးထံဖိကီၢ်ဖိတီခိၣ်ရိၣ်မဲ online တၢ်လံၣ်တၢ်လီတၢ်မၤတဖၣ်တကးဘၣ် ဘၣ်တၢ်ကူလဲၤမၤကၤပှၤရိဟင်ဂျာဖိတဖၣ်ဒီး တၢ်ဆါတၢ်ပှ့ၤကသံၣ်မူၤဘှီးတဖၣ်န့ၣ်လီၤ. ကီၢ်ကၠီၣ်တဲၣ်တခီပၤ မဲဆီးဒီးဖီပြးကီၢ်ရ့ၣ်တဖၣ် ကဲထီၣ်ဝဲကျဲကျိၤတဘိလၢအမၤစၢၤဆီၣ်ထွဲ ကီၢ်မ့ၢ်တၢ်မၤကမၣ်တၢ်ဖံးတၢ်မၤ ကလဲၤတရံးသးအဂီၢ်အဂ့ၢ်စံးဝဲန့ၣ်လီၤ. ကီၢ်အ့ဒံယါ ဝ့ၢ်ခိၣ်ဒ့လံအကလံၤအကံၢ်အစီန့ၣ် ဘၣ်အၢဘၣ်သီဒီး အိၣ်လၢတၢ်ဘၣ်ယိၣ်အပတီၢ်ဝံၤ မၤဘၣ်ဒိကမျၢၢ်တၢ်အိၣ်ဆူၣ်အိၣ်ချ့ဒိးန့ၢ်ဒံး COVID 19 တၢ်ဆါသ့အဂ့ၢ် ပှၤလၢနၢ်ပၢၢ်ဝဲတဖၣ်ဟ့ၣ်ပလီၢ်ဃာ်ဝဲန့ၣ်လီၤ. ဖဲလါဒံၣ်စ့ဘၢၣ် 18 သီနံၤ ဝ့ၢ်ခိၣ်ဒ့လံအကလံၤအဘၣ်အၢဘၣ်သီအပတီၢ်န့ၣ် အါဒိၣ်န့ၢ်ဒံးဟီၣ်ခိၣ်ဒီဖျၢၣ်ဆူၣ်ချ့ကရၢ ပာ်ပနီၣ်ဃာ် ပူၤဖျဲးတၢ်ဘၣ်ယိၣ်ပတီၢ် 35 ကဒါဝံၤ လီၢ်ကဝီၤဖိတဖၣ်တူၢ်ဘၣ်ဘၣ်ထွဲတၢ်သးထီၣ်သးလီၤကလိၤတၢ်ဆါဒီး မဲာ်ချံကီၢ်ယူဘိသးတဖၣ်န့ၣ်လီၤ. မ့ၢ်ဟးထီၣ်လၢတၢ်ချၢန့ၣ် ကးဘၢဘၣ်အနးဒ့ခံအဂီၢ်ဒီး ဖိသၣ်ဒီးသးပှၢ်တဖၣ် ကအိၣ်ဘၣ်လၢဟံၣ်အဂီၢ် ပှၤဘၣ်မူဒါတဖၣ်တဲဆီၣ်တခူထီၣ်ဃာ်ဝဲန့ၣ်လီၤ. တၢ်အံၤမ့ၢ်ဒၣ်တၢ်ဆၢကတီၢ်ဖုၣ်အဂီၢ်လီၤဝံၤအလီၢ်ခံ တၢ်လၢကဘၣ်မၤထွဲဝဲတဖၣ်လိၣ်ဝဲအဂ့ၢ် ပှၤလၢနၢ်ပၢၢ်တၢ်တဖၣ်ဟ့ၣ်ပလီၢ်ဝဲန့ၣ်လီၤ. ကလံၤဘၣ်အၢဘၣ်သီလၢလီၤပျံၤလီၤဖုးအံၤ မ့ၢ်တၢ်ဆါတခါဝံၤ ကလံၤလၢအိၣ်ဒီးအစူၢ်န့ၣ် ကမၤဘၣ်ဒိထံဖိကီၢ်ဖိတၢ်အိၣ်ဆူၣ်အိၣ်ချ့ဒိးန့ၢ်ဒံး COVID 19 တၢ်ဆါသ့အဂ့ၢ် IQAir အပှၤဘၣ်မူဘၣ်ဒါ Frank Hermans တဲဝဲန့ၣ်လီၤ. မ့ၢ်တုၤလၢတၢ်ဂိၢ်ခါလါကိးဘျီန့ၣ် ဒ့လံဒီးအကပၤကီၢ်ဆၢတဖၣ်အပူၤ ကလံၤအူတၢ်စှၤ သိလ့ၣ်တဖၣ်အတၢ်ထုးထီၣ်ဂာ်သဝံၤတဖၣ် တၢ်သူၣ်တၢ်ဖျးအဘျၢၣ်စၢၤလၢအိၣ်တ့ၢ်တဖၣ် တၢ်ဒွဲၣ်အူထီၣ်ကွံာ်အဃိ ညီနုၢ်ကလံၤဘၣ်အၢဘၣ်သီဟဲကဲထီၣ်ဝဲန့ၣ်လီၤ.